ကဖးဒိကနၣ်သကိးလံာ်စီဆှံ မ့ၢ်ဝဲဒၣ်ဖဲခံကွဲးနီၣ်တၢ်အဆၢဒိၣ် 15 အဆၢဖိ 1 ဒီး 2 ဒ်ပပၢ်သရၣ်ဒိၣ်လၢကဟ့ၣ်တၢ်ကစီၣ်ဃုထၢဝဲအသိးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 15 အဆၢဖိ 1 ဒီး 2, ဒီးယွၤအသးလီၤဘၣ်စီၤအိၣ်ဒ့းအဖိခွါစီၤအစၤရယၤအလိၤ, ဒီးလဲၤထီၣ်သဂၢၢ်စီၤအၤစါ ဒီးစံးဝဲ, ကနၣ်ယကလုၢ်တက့ၢ်, စီၤအၤစါ ဒီးယူဒၤ ဒီးဘံၣ်ယၤမံၣ်ခဲလၢာ်သ့ၣ်ဧၢ, တုၤသုအိၣ်ဒီးယွၤဒီး ယွၤအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီး သုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီး ကလဲၤသဒၣ်သုလီၤ. ဖးကဒီးတဘျီ, ဒီးယွၤအသးလီၤဘၣ်စီၤအိၣ်ဒ့းအဖိခွါစီၤအစၤရယၤအလိၤ, ဒီးလဲၤထီၣ်သဂၢၢ်စီၤအၤစါ ဒီးစံးဝဲ, ကနၣ်ယကလုၢ်တက့ၢ်, စီၤအၤစါ ဒီးယူဒၤ ဒီးဘံၣ်ယၤမံၣ်ခဲလၢာ်သ့ၣ်ဧၢ, တုၤသုအိၣ်ဒီးယွၤဒီး ယွၤအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီး သုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီး ကလဲၤသဒၣ်သုလီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. မ်တၢ်ကစီၣ်ဝဲန့ၣ်န့ၣ် အခိၣ်တီန့ၣ်မ့ၢ်ဝဲဒၣ် ယွၤအိၣ်ဒီးပှၤ ဖဲပအိၣ်ဒီးယွၤလီၤ. God is with us while we are with him လီၤ. အနီၢ်ကီၢ်န့ၣ်န့ၣ် တၢ်ကစီၣ်ဝဲန့ၣ် ယမၤန့ၢ်ဒၣ်ဖဲ မဟါတနွံလၢသရၣ်သမါအမုၢ်နံၤအဂီၢ်လီၤ. လၢအဝဲသ့ၣ်အတၢ်ဃုထၢပာ်လီၤလၢခွ့ၡၢၣ်န့ၣ်န့ၣ်, ဒီးယကနၣ်ဒီး ပသရၣ်ဟဲ ဒီးသမှံၤဒီးစံၣ်တဲၤတဲလီၤတၢ်န့ၣ် တမ့ၢ်တၢ်ဂ့ၢ်ဝဲန့ၣ်ဘၣ်. ဒီးယဆိကမိၣ်လၢတၢ်ဂ့ၢ်တခါအံၤန့ၣ်ဒုး ပကြၢးထၢထီၣ်က့ၤအီၤဒီး မၤလိက့ၤတၢ်လၢကစၢ်ယွၤအကလုၢ်ကထါလီၤ. ပအိၣ်လၢထံကီၢ်တဘ့ၣ်အံၤန့ၣ် လီၤဆီဒၣ်တၢ် ပလိၣ်ဘၣ်ကစၢ်ယွၤကအိၣ်ဒီးပှၤ လၢပတၢ်အိၣ်မူပူၤလီၤ. မ်ပသ့ၣ်ညါလၢထံတဘ့ၣ်ကီၢ်တဘ့ၣ်အံၤန့ၣ်န့ၣ် အိၣ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီလီၤ. မ့တမ့ၢ်ဘၣ်လၢကစၢ်ယွၤအိၣ်ဒီးပှၤအဃိန့ၣ်န့ၣ် ပတၢ်အိၣ်မူန့ၣ် ကမ့ၢ်တၢ်ကီတၢ်ခဲဖးဒိၣ်န့ၣ်လီၤ. အဃိသတးဒီး ယဃုထၢကဒါက့ၤ ခွ့ၡၢၣ်အတၢ်ကစီၣ်လၢအမ့ၢ်ဝဲဒၣ် ယွၤအိၣ်ဒီးပှၤ ဒီးဖဲပအိၣ်ဒီးယွၤန့ၣ်လီၤ. မ်တၢ်ကတိၤလၢညါန့ၣ်န့ၣ် ဒ်ပဃဲၤလၢလံာ်စီဆှံဖုမုၢ်ကၢၢ်ပာ်ဖျါအသိးန့ၣ် ပထံၣ်ဘၣ်လၢ စီၤပၤ စီၤအၤစါ ယူဒၤအစီၤပၤ ဒီးလံာ်စီဆှံပာ်ဖျါဝဲလၢပှၤတဂၤအံၤန့ၣ်မ့ၢ်ပှၤအဂ့ၤလီၤ. ဒီးစီၤပၤအကျါန့ၣ်န့ၣ် ဘၣ်မနုၤဃိလဲၣ်န့ၣ် ဖဲအဝဲထီၣ်ကဲထီၣ်စီၤပၤန့ၣ်န့ၣ် အဝဲဒၣ်မၤလီၤပှီၢ်ကွံာ် တၢ်ဂီၤတၢ်ဖီၣ် တၢ်လုၢ်ဟံၣ်တၢ်လုၢ်လီၢ်သ့ၣ်တဖၣ်, ဒီးမ့ၢ်ပှၤတဂၤလၢအဃုယွၤလီၤ. အဃိသတးဒီးကစၢ်ယွၤဆိၣ်ဂ့ၤအီၤဒီးကစၢ်ယွၤအိၣ်ဒီးအီၤလီၤ. တဘျီန့ၣ်န့ၣ် အဝဲဒၣ်ဘၣ်တၢ်ကွၢ်ဆၢၣ်မဲာ်လၢပှၤကူၡ်ဖိ ပကိးလၢ Ethiopian အဝဲသ့ၣ်တဖၣ်န့ၣ် ဟဲထီဒါအီၤဒီး ဟဲထီဒါဝဲဒၣ်လၢ သုးမုၢ်အဂံၢ်အဘါအါအါဂီၢ်ဂီၢ်လီၤ. လံာ်စီဆှံပာ်ဖျါဝဲဒၣ်လၢ ပှၤတကကွဲၢ် သန်းချီပြီးတော့ ချီတက်လာ အဃိသတးဒီး ပသ့ၣ်ညါလၢပတၢ်အိၣ်မူပူၤန့ၣ် တဘၣ်တဲလၢ ပဃဲၤလၢ သန်းချီ န့ၣ် နမ့ၢ်ထံၣ် ပှၤသၢဂၤလွံၢ်ဂၤ မ့ၢ်မၤသးအဲၣ်ဒိးဒိၣ်စိဒိၣ်ကမီၤန့ၣ်န့ၣ် ပဘၣ်ယိၣ်ဘၣ်ဘီတၢ်ကစီဒီလီၤ. ပပျံၤတၢ်ဖုးတၢ်ကစီဒီလီၤ. ခဲအံၤန့ၣ် စီၤပၤအၤစါန့ၣ်န့ၣ် ပသ့ၣ်ညါလၢဒုၣ်ဒါသ့ၣ်တဖၣ်ဟဲ ဝးတရံးအီၤဒီး ကဟဲဒုးအီၤဒီးမၤနၢၤအီၤလၢအဂံၢ်အဘါဆူၣ်ဆူၣ် လၢအိၣ်လၢပှၤလၢအကကွဲၢ်န့ၣ်လီၤ. ဖဲန့ၣ်အခါန့ၣ်န့ၣ် ပသ့ၣ်ညါလၢစီၤအၤစါမၤမနုၤလဲၣ်. အိၣ်ဒၣ်စီၤအၤစါ ဃ့ဘါထုကဖၣ်တၢ် ကိးထီၣ်ယွၤ ဒီးကစၢ်ယွၤမၤစၢၤအီၤန့ၣ်လီၤ. မ်ဖဲစီၤအၤစါနၢ်ဟူဝံအစၤရယၤအတၢ်ကတိၤန့ၣ် အဝဲဒၣ်တဲဝဲဒၣ်လၢ ဃုယွၤ, မၤက့ၤယွၤအတၢ်လုၢ်ဒီးလုၢ်ထီၣ်တၢ်ဘူၣ်တၢ်ဘါထီၣ်ယွၤတက့ၢ်. ဒီးဃုယွၤလၢသးဒီဖျၢၣ်ညါတက့ၢ်. ဒီးကဟ့ၣ်လီၤနၤလၢတၢ်မၤနၢၤလီၤ. အဃိသတးဒီး ပသ့ၣ်ညါလၢစီၤအၤစါမ့ၢ်ပှၤတဂၤလၢအဲၣ်ယွၤပျံၤယွၤ, ဒီးထံၣ်ဘၣ်ဒီးဒုၣ်ဒါအါအါဂီၢ်ဂီၢ်သနာ်က့န့ၣ်, ဖဲဝံတဲအီၤလၢဃုယွၤ, မၤက့ၤအကတၢ်, မၤက့ၤအတၢ်ဒီးဘူၣ်ထီၣ်ဘါထီၣ်အီၤန့ၣ်ဒီး, အဝဲဒၣ်မၤပိာ်ထွဲဝဲဒီး ပသ့ၣ်ညါလၢအဝဲဒၣ်မၤနၢၤတၢ်န့ၣ်လီၤ. အဃိသတးဒီး ဝံအစၤရယၤ အတဲဘၣ်စီၤအၤစါန့ၣ်န့ၣ် တဲဝဲဒ်အံၤ, တုၤသုအိၣ်ဒီးယွၤဒီး, ယွၤအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီးသုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီး, ကလဲၤသဒၣ်သုလီၤ. အဃိန့ၣ်န့ၣ် ပသ့ၣ်ညါလၢစီၤအစၤရယၤ, ပဃဲၤလၢဝံအစၤရယၤတဲဘၣ်စီၤအၤစါလၢ တၢ်ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ်, ဃုယွၤ, သုမ့ၢ်ဃုယွၤန့ၣ်, ယွၤကအိၣ်ဒီးသုလီၤ. ဘၣ်ဆၣ်ဒီးပလီၢ်သုသး, ဖဲသုလဲၤသဒၣ်ယွၤန့ၣ်, ယွၤကလဲၤသဒၣ်သုန့ၣ်လီၤ. အဃိသတးဒီး စီၤအၤစါမၤဒ်ဝံတဲအီၤအသိး, အဝဲဒၣ်ဃုယွၤ, တၢ်လုၢ်လီၢ်လၢအမ့ၢ်တၢ်ဘူၣ်တၢ်ဘါအဂုၤအဂၤ, ပဃဲၤလၢတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် မၤဟးဂီၤကွံာ်ဝဲခဲလၢာ်, ဒီးမ့မ့ၢ်ဘူၣ်ထီၣ်ဘါထီၣ်ယွၤဒီး ကိးထီၣ်ကစၢ်ယွၤအဃိန့ၣ် အဒုၣ်ဒါကအိၣ်ဒၣ်ဝဲလၢအဂံၢ်ဘါအါန့ၢ်ဒံးအဆၣ်တဖၣ်အဆၣ်သနာ်က့န့ၣ်န့ၣ်, ဖဲအကိးထီၣ်ယွၤ, ဖဲအဃုယွၤန့ၣ်န့ၣ်, ယွၤအိၣ်ဒီးအီၤ, ဒီးယွၤမၤစၢၤအီၤအဃိသတးဒီး မၤနၢၤက့ၤပှၤ Ethiopian သ့ၣ်တဖၣ် အါအါဂီၢ်ဂီၢ်လီၤ. ခီဖျိလၢစီၤအၤစရၤအတၢ်ကတိၤအဃိန့ၣ်ဒီး ဝံအၤစးစံးဝဲ, တုၤသုအိၣ်ဒီးယွၤဒီး ယွၤကအိၣ်ဒီးအံၤန့ၣ်န့ၣ်, မ့ၢ်စ့ၢ်ကီးတၢ်ကတိၤလၢမုၢ်မဆါတနံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပတၢ်အိၣ်မူတၢ်အိၣ်တၢ်ဆိး တၢ်လီၢ်တၢ်ကျဲအပူၤန့ၣ်န့ၣ်, တၢ်ကအိၣ်ဝဲတၢ်ကီတၢ်ခဲဒ်အံၤဒ်န့ၣ်သနာ်က့န့ၣ်န့ၣ်, ဝံအၤစရၤအတၢ်ကတိၤန့ၣ်မ့ၢ်စ့ၢ်ကီး လၢပဝဲမုၢ်မဆါတနံၤလၢ ထဲဒၣ်လၢပတၢ်ဃုယွၤန့ၣ် ယွၤကအိၣ်ဒီးပှၤဒီး ပကအိၣ်ဒီးတၢ်မၤနၢၤဒ်စီၤအၤစးအသိးန့ၣ်လီၤ. အဃိသတးဒီးလၢတၢ်ဂ့ၢ်အံၤန့ၣ် ပကမၤလိသကိး တၢ်ဂ့ၢ်ဖိတနီၤ ဒ်လာ်အံၤအသိးလီၤ. မ်ဘၣ်မနုၤအဃိပကဘၣ်အိၣ်ဒီးယွၤလဲၣ်, ဒီးပမ့ၢ်အိၣ်ဒီးယွၤန့ၣ်န့ၣ် တၢ်ကမၤအသးမနုၤလဲၣ်. တၢတဘီန့ၣ်န့ၣ် ပအိၣ်ဒီးယွၤဒ်သိး ယွၤကဆှၢပှၤဒီးနဲၣ်ပှၤကျဲလီၤ. ပအိၣ်ဒီးယွၤ ဒ်သိးယွၤကဆှၢပှၤဒီးနဲၣ်ပှၤကျဲလီၤ. တၢ်သ့ၣ်ညါလၢယွၤမ့ၢ်တၢ်ကူၣ်သ့အခီၣ်ထံးလီၤ. ပသ့ၣ်ညါလၢတၢ်ကူၣ်သ့အခီၣ်ထံးန့ၣ်မ့ၢ်တၢ်ပျံၤယွၤလီၤ. ဒီးပှၤလၢအပိာ်ယွၤအကျဲသ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤဝဲလီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်န့ၣ် ပဘၣ်သ့ၣ်ညါလၢပတၢ်အိၣ်မူပူၤန့ၣ် ဒ်သိးပကအိၣ်ဒီးတၢ်မၤနၢၤအဂီၢ်န့ၣ်န့ၣ် ပကဘၣ်ဃ့ကစၢ်ယွၤ, ဒီးပကဘၣ်ဃ့လၢအဝဲဒၣ်ကနဲၣ်ပှၤကျဲလီၤ. အဃိသတးဒီးပတၢ်မၤတခါဂ့ၤတခါဂ့ၤကဘၣ်လီၤဘၣ်စးအဂီၢ်, ပတၢ်အိၣ်မူကဘၣ်လီၤဘၣ်စးအဂီၢ်န့ၣ်န့ၣ် ပဘၣ်အိၣ်ဒီးယွၤ ဒ်သိးယွၤကနဲၣ်ပှၤကျဲလီၤ. ဒီးအဝဲန့ၣ်န့ၣ် တၢ်အုၣ်သး ယအဲၣ်ဒိးတဲဒ်လီၤ. မ်ပဝဲအပူၤကွံာ်န့ၣ် ပတၢ်အိၣ်ဖှိၣ်ပစံၣ်ညီၣ်အၢၣ်လီၤလၢပကပှ့ၤသိလ့ၣ်ဒီး လၢခံန့ၣ်တၢ်သိၣ်လိဝဲဒၣ်လၢ တၢ်ဘူၣ်တၢ်ဘါအသိလ့ၣ် တၢ်ဟ့ၣ်အီၤအခွဲးလီၤ. အပှ့ၤဘၣ်ဘၣ်ဖိလီၤ. ဒီးပစံၣ်ညီၣ်အၢၣ်လီၤကဒီးလၢပကပှ့ၤအီၤလီၤ. ဒီးပဃ့ထုကဖၣ်ကစီဒီလီၤ. ဒီးပဃဲၤလၢ ကစၢ်ယွၤဧၢ, တၢ်တခါအံၤဒ်န့ၣ် မ်ကမ့ၢ်ဒ်တၢ်ဘၣ်နသးတက့ၢ်. ဒီးပဃဲၤလၢပသရၣ်ဘျုးမူတီစ့ၢ်ကီး အဝဲဒၣ်တဲဝဲဒီး ပဃဲၤပကဆှၢလီၤတိၢ်လီၤန့ၣ် အဝဲစ့ၢ်ကီးတဲဝဲဒၣ်လီၤ. ပၢ်ဧၢ, ဃ့ဘါထုကဖၣ်တၢ် ဒ်သိးအသုတမ့ၢ်လၢပတၢ်ဒၣ်ဝဲတဂ့ၤအဂီၢ်န့ၣ်လီၤ. ဒီးအဝဲစ့ၢ်ကီးန့ၣ် ပသးဆူၣ်ဒီး ပမ့ၢ်ဘၣ်ဃဲၤန့ၣ်န့ၣ် ယဟဲထူၣ်လီၤတိၢ်လီၤ. ယဟဲထူၣ်လီၤတိၢ်လၢပှၤပၢၢ်ဆၢအိၣ်ဒီး ယဃဲဖိမုၣ်စါဘ့ၣ် ယကဆှၢလီၤတိၢ်လီၤ မ်ထူၣ်လီၤန့ၢ်ယၤတိၢ်, ဒီးအဝဲထီၣ်လီၤသီၣ်ဒီးကထူၣ်လီၤဝဲန့ၣ်န့ၣ် သရၣ်ဘျုးမူတီကိးယၤဖိ, ပၢ်ဧၢ, ပတမၤလၢၤဘၣ်, တၢ်သီၣ်လီၤသဲလီၤဒ်န့ၣ်လီၤ. ဒီးယတဲဘၣ်ဖိမုၣ်စါဘ့ၣ် တမၤလၢၤဘၣ်, တဆှၢတိၢ်လၢၤဘၣ်. ဒီးလၢခံတၢ်ပိာ်လီၤသးမနုၤလဲၣ်, တၢ်ပိာ်လီၤသးလၢခဲအံၤန့ၣ်န့ၣ် ပှၤတဟ့ၣ်အီၤလၢၤဘၣ်, ပှၤလူၤဖီၣ် ပှၤလၢအဒိးသိလ့ၣ်ဒ်န့ၣ်စ့ၢ်. အဃိသတးဒီး ပဃဲၤလၢပတၢ်အိၣ်မူပူၤန့ၣ် ပကဘၣ်အိၣ်ဒီးယွၤ, ပကဘၣ်ကိးထီၣ်ယွၤ, ဒ်သိးကနဲၣ်ပှၤကျဲ, လၢကျဲလိၤကျဲဘၣ်လၢသုတမၤတံာ်တာ်ပှၤ, သုတကဲထီၣ်တၢ်ကီတၢ်ခဲအဂီၢ်န့ၣ်လီၤ. အဃိသတးဒီးကတိၤဒိ 3 အဆၢဖိ 5, တၢ်ကူၣ်တၢ်ဆးဒဲးန့ၣ်တဂ့ၤ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. ပတၢ်အိၣ်မူဒ်သိးပကျဲကလိၤကဘၣ်, ဒီးကဘၣ်ကစၢ်ယွၤတၢ်န့ၣ် ပကဘၣ်ကိးထီၣ်အီၤ, ဒီးပကဘၣ်အိၣ်ဒီးကစၢ်ယွၤလီၤ. တၢ်ခံမံၤတမံၤန့ၣ် ပကဘၣ်အိၣ်ဒီးကစၢ်ယွၤဒ်သိးပကဒိးန့ၢ်တၢ်မၤမုာ်ထီၣ်ဒီးတၢ်ဂံၢ်ဆူၣ်ဘါဆူၣ်အဂီၢ်လီၤ. ပကဘၣ်အိၣ်ဒီးကစၢ်ယွၤဒ်သိးပကဒိးန့ၢ်တၢ်မၤမုာ်တၢ် ဒီးတၢ်ဂံၢ်ဆူၣ်ဘါဆူၣ်လီၤ. ပသ့ၣ်ညါလၢပဝဲပတၢ်အိၣ်မူပူၤ တမုာ်ထီဘိဘၣ်, ပအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ကီတၢ်ဂီၤလီၤ. တဘျီဘျီတၢ်လဲၤခီဖျိသ့ၣ်တဖၣ်နာ်ဝဲတုၤဒၣ်လဲာ်န့ၣ် ပမဲာ်ထံလီၤဒီး ပမၤတၢ်တဘူၣ် ပမၤတၢ်တကဲ, ပတအဲၣ်ဒိးမၤတၢ်လၢၤဘၣ်. အဃိသတးဒီးပကဒိးန့ၢ်တၢ်ဂံၢ်တၢ်ဘါလၢပှၤကညီကဒဲကဒဲန့ၣ် တန့ၢ်ဘၣ်. ပှၤကညီကဟဲတဲဝဲဒၣ်ဒ်အံၤဒ်န့ၣ်သနာ်က့န့ၣ် မ့တမ့ၢ်ဘၣ်လၢကစၢ်ယွၤန့ၣ် ပဆၢထၢၣ်တန့ၢ်ဘၣ်. ပတၢ်အိၣ်မူပှၤတၢ်လဲၤခီဖျိအိၣ်ဝဲလီၤ. နီၢ်ကစၢ်ဒၣ်ဝဲစ့ၢ်ကီးလဲၤခီဖျိဒ်န့ၣ်လီၤ. ဘၣ်ဆၣ်ဒီး ကစၢ်ယွၤအတၢ်ဂံၢ်တၢ်ဘါ ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအတၢ်ကတိၤတၢ်အံၤန့ၣ်န့ၣ် ဒုးဆၢထၢၣ်ကဒီးက့ၤယၤလီၤ. တမ့ၢ်လၢပှၤကညီဟဲတဲယၤအဃိဘၣ်, မ့ၢ်ဒၣ်လၢကစၢ်ယွၤအကလုၢ်ကထါအဃိလီၤ. အဃိသတးဒီးပတၢ်အိၣ်မူပူၤန့ၣ် ပကမၤန့ၢ်တၢ်ဃူတၢ်ဖိးလၢပှၤကညီအအိၣ်န့ၣ် တလၢတပှဲၤဘၣ်, တသ့ဘၣ်တန့ၢ်စ့ၢ်ကီးဘၣ်. ပတၢ်ဒိးန့ၢ်တၢ်သူၣ်မံသးမူတၢ်ဂံၢ်ဆူၣ်ဘါဆူၣ်န့ၣ် ထဲဒၣ်လၢကစၢ်ယွၤအအိၣ်လီၤ. ဖဲပအိၣ်ဒီးကစၢ်ယွၤန့ၣ် ပအိၣ်ဒီးတၢ်ဂံၢ်ဆူၣ်ဘါဆူၣ်တၢ်ဂၢၢ်တၢ်ကျၢၤလီၤ. အဃိဒၣ်ဒီး Saint Augustine အဝဲဒၣ်တဲဝဲဒ်အံၤ, ယသးတဂၢၢ်တကျၢၤ ဒီးအိၣ်ဂၢၢ်ဆိးကျၢၤဝဲတသ့, တုၤယထံၣ်န့ၢ်တၢ်အိၣ်ဘှံးလၢယွၤအပူၤလီၤ. ယသးတဂၢၢ်တကျၢၤ ဒီးအိၣ်ဂၢၢ်ဆိးကျၢၤဝဲတသ့, တုၤယထံၣ်န့ၢ်တၢ်အိၣ်ဘှံးလၢယွၤအပူၤလီၤ. ပမ့ၢ်အိၣ်ဒီးယွၤ, ယွၤမ့ၢ်အိၣ်ဒီးပှၤန့ၣ်န့ၣ် ပတၢ်အိၣ်မူန့ၣ်ပှဲၤဒီးတၢ်ဂံၢ်ဆူၣ်ဘါဆူၣ်, ဒီးတၢ်သူၣ်မံသးမုာ်, ဒီးတၢ်မၤမုာ်ထီၣ်က့ၤပှၤ လၢပကလဲၤဆူညါလၢပတၢ်အိၣ်မူပူၤလီၤ. စံးထီၣ်ပတြၢၤ 46:1 စံးဝဲဒ်အံၤ, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ဘါလီၤ. လၢတၢ်မၤကိၢ်န့ၣ် ပှၤထံၣ်န့ၢ်အီၤတၢ်မၤစၢၤလီၤဆီဒၣ်တၢ်လီၤ. တၢ်သၢမံၤတမံၤ, ပအိၣ်ဒီးယွၤဒ်သိးပကအိၣ်ဒီးပကစၢ်လၢအပၢပှၤဒီးပမ့ၢ်အတၢ်လီၤ. ပအိၣ်ဒီးကစၢ်ယွၤဒ်သိးပအိၣ်ဒီးပကစၢ်လၢအပၢပှၤ ဒီးပမ့ၢ်တၢ်နဲၣ်ကျဲလီၤ. ပမ့ၢ်အတၢ်လီၤ. ပသ့ၣ်ညါလၢတၢ်ခဲလၢာ်အိၣ်ဒီးအကစၢ်လီၤ. တၢ်လၢမ့ၢ်တအိၣ်ဒီးအကစၢ်န့ၣ်န့ၣ် ပဃဲၤလၢတၢ်ကမၤတရီတပါအီၤလီၤ. အဃိသတးဒီး ပမ့ၢ်လဲၤလၢထံဂုၤကီၢ်ဂၤ တၢ်တဲဝဲဒၣ်လၢ တၢ်ပီးတၢ်လီလၢ တထံၣ်ဘၣ်လၢအိၣ်ဒီးအကစၢ်, တၢ်ပီးတၢ်လီလၢအကစၢ်တအိၣ်သ့ၣ်တဖၣ်န့ၣ် ပကမၤဟးဂီၤအီၤလီၤ. အဃိသတးဒီး ပသ့ၣ်ညါလၢပဝဲပတၢ်အိၣ်မူပူၤန့ၣ် ပအိၣ်ဒီးပကစၢ်အဃိ မုၢ်မဆါတနံၤ ပမ့ၢ်တၢ်လၢပမ့ၢ်, မ့ၢ်ဒၣ်ကစၢ်ယွၤမ့ၢ်ပကစၢ်အဃိလီၤ. တၢ်တခါဂ့ၤတခါဂ့ၤန့ၣ် အကစၢ်ဘၣ်အိၣ်လီၤ. အကစၢ်မ့ၢ်တအိၣ်န့ၣ် တၢ်ပာ်ကဲအီၤတအိၣ်ဘၣ်ဒီး တၢ်ကမၤဟးဂီၤအီၤကလီကလီန့ၣ်လီၤ. မ်ပသ့ၣ်ညါလၢ ကစၢ်ယွၤအကလုၢ်ကထါအိၣ်ဝဲလီၤ. လၢကစၢ်ယွၤအိၣ်ဒီးပှၤလီၤ. ဘၣ်ဆၣ်ဒီးတဘျီဘျီပတၢ်အိၣ်မူန့ၣ် မၤသးပသယုၢ်သညိတၢ် မၤသးဒ်ပအိၣ်ဘၣ်ထဲတဂၤလီၤ. မၤသးဒ်ပဘၣ်လဲၤခီဖျိတၢ်ထဲတဂၤလီၤ. မၤသးဒ်ပှၤမၤစၢၤပှၤတအိၣ်လီၤ. တဘျီဘျီန့ၣ် ပဆိကမိၣ်ဒၣ်လဲာ်န့ၣ် ကစၢ်ယွၤတအိၣ်ဒီးပှၤဘၣ်. ကစၢ်ယွၤတမၤစၢၤလၢၤပှၤအဃိသတးဒီး ပသူၣ်ကၢ်ပသးလီၤ, ပလီၤဘှံးလီၤတီၤလီၤ. စံးထီၣ်ပတြၢၤ 100 အဆၢဖိ 3 စံးအံၤ, သ့ၣ်ညါယွၤလၢ, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤတမ့ၢ်ပကစၢ်ဒၣ်ပဝဲဘၣ်, ပမ့ၢ်အပှၤဂီၢ်မုၢ်ဒီး အတၢ်အီၣ်အဆၣ်အလီၢ်သိတဖုလီၤ. ကစၢ်ယွၤန့ၣ် ပတဃုထၢအီၤ, ဃုထၢပှၤလီၤ. ကစၢ်ယွၤန့ၣ် ပတပၢအီၤဘၣ်, ကဘၣ်ပၢပှၤလီၤ. အဂ့ၢ်ဒ်လဲၣ်ဒီး အဝဲမ့ၢ်ပကစၢ်ဒီး အဝဲဒၣ်တ့လီၤပှၤအဃိလီၤ. အဃိသတးဒီး တၢ်ကတိၤတထံၣ်အံၤန့ၣ်မ့ၢ်တၢ်ပာ်ဖျါဝဲဒၣ်လၢ ယွၤဒုးကဲထီၣ်ပှၤကညီတဖၣ်, ယွၤဒုးကဲထီၣ်ပှၤ, ဒီးပကဲထီၣ်ပှၤကညီလီၤ. လၢပတၢ်ကဲထီၣ်အပူၤန့ၣ် ပသ့ၣ်ညါလၢ မ့တမ့ၢ်ဘၣ်လၢအီၤန့ၣ်န့ၣ် ပတၢ်ဂံၢ်တၢ်ဘါအိၣ်တသ့ဘၣ်. မ့တမ့ၢ်ဘၣ်လၢအီၤန့ၣ် မတၤမးတခုကယာ်ပှၤဘၣ်. မ့တမ့ၢ်ဘၣ်လၢအီၤန့ၣ် ပတၤမးတနဲၣ်ပှၤကျဲဒီးကဆှၢပှၤဘၣ်. မ့တမ့ၢ်ဘၣ်လၢအီၤန့ၣ် မတၤမးတဒီသဒါပှၤန့ၣ်လီၤ. အဃိသတးဒီး ထါစံးထီၣ်ပတြၢၤ 100 အဆၢဖိ 3 န့ၣ် ပကဘၣ်သ့ၣ်ညါကစၢ်ယွၤလီၤ. အဂ့ၢ်ဒ်လဲၣ်န့ၣ် အဝဲဒၣ်မ့ၢ်ကစၢ်လၢအတ့လီၤပှၤလီၤ. ပမ့ၢ်အတၢ်လီၤ. ပမ့မ့ၢ်အတၢ်န့ၣ် အဝဲဒၣ်ကအံးထွဲကွၢ်ထွဲပှၤ, ဒီးပၢပှၤဆှၢပှၤ, ဒီသဒါပှၤန့ၣ်လီၤ. လၢတၢ်အံၤအဃိဒီး ပကဘၣ်အိၣ်ဒီးကစၢ်ယွၤ ဒ်သိးကစၢ်ယွၤမ့ၢ်ပကစၢ်, ဒီးပမ့ၢ်အတၢ်လၢအဝဲဒၣ်ကအံးထွဲကွၢ်ထွဲပှၤလီၤ. တၢ်လွံၢ်မံၤတမံၤမ့ၢ်ဝဲဒၣ်, ပအိၣ်ဒီးကစၢ်ယွၤဒ်သိးပကမၤနၢၤကွံာ် တၢ်တၢ်တဖၣ်လၢပတၢ်အိၣ်မူပူၤလီၤ. ပအိၣ်ဒီးကစၢ်ယွၤဒ်သိးပကမၤနၢၤကွံာ်တၢ်တၢ်တဖၣ်လီၤ. ပတၢ်အိၣ်မူပူၤန့ၣ်အိၣ်ဒီး စိန်ခေါ်ချက် အါကံလီၤ. So many challenges. ပဘၣ်အိၣ်ဒီးတၢ်တၢ်သ့ၣ်တဖၣ်အကလုာ်ကလုာ်မျိုးမျိုးလီၤ. မုၢ်ဆ့ၣ်လီၤကရဲန့ၣ် တၢ်တၢ်သ့ၣ်တဖၣ်ခီပာ်စၢၤပှၤ, ဒီးတၢ်ကီတၢ်ခဲသ့ၣ်တဖၣ်ခီပာ်စၢၤပှၤ, တၢ်သ့ၣ်တဖၣ်အိၣ်အါမးလၢ စိန်ခေါ် ပှၤလီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်လၢပနာ်လၢဝဲဒၣ်ယွၤမ့ၢ်ပကစၢ်လီၤ. အဝဲဒၣ်ကမၤစၢၤပှၤလၢလၢပှဲၤပှဲၤ, ဖဲပအိၣ်ဒီးအီၤ, ဖဲအဝဲအိၣ်ဒီးပှၤလၢပတၢ်အိၣ်မူပူၤ, မ့မ့ၢ်ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တူၢ်ဘၣ်ခီၣ်ဘၣ်, တၢ်လီၤမၢ်တၢ်ဃၣ်ကွံာ်တဖၣ်သနာ်က့န့ၣ်န့ၣ်, အဝဲဒၣ်ကဟ့ၣ်ပှၤတၢ်မုၢ်လၢ်, ဒီးကဟ့ၣ်ပှၤတၢ်ကူၣ်သ့သ့ၣ်ညါလၢ ခါဆူညါန့ၣ် ကစၢ်ယွၤအတၢ်ဆိၣ်ဂ့ၤလၢအကတဲာ်ကတီၤန့ၢ်ပှၤ အိၣ်ဒံးဝဲအါမးလၢကဟဲဘၣ်ပှၤ ခဲအံၤဒီးအစိၤစိၤဃၣ်ဃၣ်န့ၣ်လီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ် တၢ်တၤကအိၣ်ဝဲအါမံၤသနာ်က့န့ၣ် ဖဲပအိၣ်ဒီးကစၢ်ယွၤ, ပသ့ၣ်ညါလၢကစၢ်ယွၤအိၣ်ဒီးပှၤန့ၣ် ကစၢ်ယွၤပာ်လီၤန့ၢ်တၢ်ဆိၣ်ဂ့ၤသ့ၣ်တဖၣ် လၢပမၤန့ၢ်တ့ၢ်လံ, ဒီးပကမၤန့ၢ်အီၤ လၢပတၢ်အိၣ်မူဒီတစိၤညါန့ၣ်န့ၣ် အိၣ်ခီအသးလၢလၢပှဲၤပှဲၤန့ၣ်လီၤ. မ်ပသ့ၣ်ညါလၢပတၢ်အိၣ်မူ ဒီးပဒါတဂၤမးတလဲၤခီ, ပဃဲၤလၢတလဲၤခီဖျိဘၣ်တၢ်ကီတၢ်ခဲတအိၣ်ဘၣ်, တၢ်တၤတအိၣ်ဘၣ်. ပသ့ၣ်ညါလၢပယီၤဖိတၢ်ကတိၤအိၣ်ဝဲ အသက် 100 မနေရပေမဲ့ အမှု 100 ပွေရတယ်. ပတၢ်အိၣ်မူ တတုၤထီၣ်ဘၣ် 100 သနာ်က့န့ၣ်န့ၣ် တၢ်ကီတၢ်ခဲအကလုာ် 100 ဒုးပကဘၣ်လဲၤခီဖျိလီၤ. ဘၣ်မနုၤလဲၣ် ပအိၣ်လၢဟီၣ်ခိၣ်တဘ့ၣ်လၢအတလၢတပှဲၤလီၤ. အဃိသတးဒီးလၢပအိၣ်လၢဟီၣ်ခိၣ်တဘ့ၣ်အံၤန့ၣ် ဒ်သိးပကမၤနၢၤကွံာ်တၢ်တၤသ့ၣ်တဖၣ်အံၤန့ၣ်န့ၣ် ပကဘၣ်အိၣ်ဒီးကစၢ်ယွၤလီၤ. ကစၢ်ယွၤကအိၣ်ဒီးပှၤလီၤ. စံးထီၣ်ပတြၢၤ 23 အဆၢဖိ 6 စံးဝဲဒၣ်, ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ထွဲယခံတစိၤဒၣ်ဒၣ်, ဒီးယကအိၣ်ဆိးလၢယွၤအဟံၣ်ပူၤလီၤစိၤလီၤထီလီၤ. ပမ့ၢ်အိၣ်လၢယွၤအဟံၣ်ပူၤလီၤစိၤလီၤထီန့ၣ်န့ၣ် ကစၢ်ယွၤကဒီသဒၣ်ပှၤ, ကစၢ်ယွၤကဆိၣ်ဂ့ၤပှၤ, ကစၢ်ယွၤကဒုးလဲၤခီဖျိအတၢ်တၤသ့ၣ်တဖၣ်လၢပတၢ်အိၣ်မူအပူၤန့ၣ်လီၤ. တၢ်ယဲၢ်မံၤတမံၤဒီးအကတၢၢ်လီၤ. ပအိၣ်ဒီးကစၢ်ယွၤ ဒ်သိးပသူၣ်ဂ့ၤသးကျိၤ ကဒုးတူၢ်ခိၣ်ပှဲၤဒီးလၢထီၣ်ပှဲၤထီၣ်အဂီၢ်လီၤ. ပအိၣ်ဒီးကစၢ်ယွၤ ဒ်သိးပသူၣ်ဂ့ၤသးကျိၤ ကဒုးတူၢ်ခိၣ်ပှဲၤဒီးကလၢပှဲၤလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်န့ၣ် ပယီၤဖိတၢ်ကတိၤကဲဝဲဒၣ်လၢ ဘုရားရဲ့ နှုတ်ကပတ်တော်မှာ ဝတ်နေရမယ်. ပကဘၣ်သူၣ်ခုသးခုအိၣ်လၢကစၢ်အပူၤ, ပကဘၣ်သူၣ်ခုသးခုမူဒံးကစၢ်ယွၤအကလုၢ်ကထါ, လၢပတၢ်အိၣ်မူကအိၣ်ပှဲၤဒီးတၢ်ဒုးတူၢ်ခိၣ်ပှဲၤလီၤ. အဃိသတးဒီး ပသ့ၣ်ညါပှၤခရံာ်ဖိအိၣ်ဝဲအါမးလၢတဒုးတူၢ်ခိၣ်ပှဲၤဘၣ်. ပှၤဘျၢထံခရံာ်ဖိအတၢ်သိၣ်တၢ်သီအတၢ်စူၢ်တၢ်နာ် အိၣ်ဝဲတမံၤလၢ regenerated Christian, ခရံာ်ဖိလၢအဒုးတူၢ်ခိၣ်ပှဲၤ, ခရံာ်ဖိလၢအတၢ်အိၣ်မူလဲလိာ်သးနီၢ်နီၢ်လီၤ. ဘၣ်ဆၣ်ဒီးပမုၢ်မဆါတနံၤ ပကွၢ်ပှၤခရံာ်ဖိလၢအတၢ်အိၣ်မူတလဲလိာ်သး အိၣ်ဝဲအါမးလီၤ. အိၣ်မူဖဲဒၣ်အဲၣ်ဒိးအိၣ်မူလီၤ. အိၣ်ဒၣ်မံလီၤ. အနီၢ်ကစၢ်ဒၣ်ဝဲအတၢ်အိၣ်မူလဲလိာ်သး, အိၣ်မူဒ်ပှၤလၢခရံာ်ဖိအက့ၢ်အဂီၤတအိၣ်ဖျါဝဲန့ၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပလိၣ်ဘၣ်သးအဂံၢ်ဘါ, ဒီးပလိၣ်ဘၣ်တၢ်ဒုးတူၢ်ခိၣ်ပှဲၤ, ပလိၣ်ဘၣ်လၢပကအိၣ်ဒီးသူၣ်ဂ့ၢ်သးကျိၤ အတၢ်ဂံၢ်ဆူၣ်ဘါဆူၣ်လီၤ. ဘၣ်ဆၣ်ဒီးတၢ်အံၤန့ၣ် မ့တမ့ၢ်ဘၣ်လၢယွၤန့ၣ်န့ၣ် ပမၤမနုၤမးတသ့ဘၣ်န့ၣ်လီၤ. တၢ်ကွဲးတခါတဲဝဲဒ်အံၤ, benefits of intimacy with God, အဃိန့ၣ်န့ၣ် တၢ်အိၣ်ဘူးဒီးကစၢ်ယွၤ, တၢ်ရ့ဒီးကစၢ်ယွၤ အတၢ်ဘျုးတၢ်ဖှိၣ်သ့ၣ်တဖၣ်လီၤ. တၢတခါန့ၣ် တဲဝဲဒၣ်လၢ stability and security, တုၤပအိၣ်ဒီးကစၢ်ယွၤန့ၣ်န့ၣ်, တုၤပရ့ဒီးကစၢ်ယွၤန့ၣ် ပအိၣ်ဒီးတၢ်အိၣ်ဂၢၢ်ဆိးကျၢၤ ဒီးတၢ်ဘံၣ်တၢ်ဘၢလီၤ. ခံခါတခါန့ၣ်မ့ၢ်ဝဲဒၣ် spiritual growth, ပအိၣ်ဒီးသူၣ်ဂ့ၢ်သးကျိၤအတၢ်ဒိၣ်ထီၣ်ထီထီၣ်ဒီး သူၣ်လၢပှဲၤသးလၢပှဲၤဒီး တၢ်ဒုးတူၢ်ခိၣ်ပှဲၤလီၤ. သၢခါတခါန့ၣ် guidance and direction, ဖဲပအိၣ်ဒီးကစၢ်ယွၤန့ၣ် ပတဲဒ်လံဒီး ကစၢ်ယွၤကနဲၣ်ပှၤကျဲ, ကစၢ်ယွၤကဆှၢပှၤလီၤ. ပဆှၢလီၤဒၣ်ပသးတသ့ဘၣ်. ပမ့ၢ်ဆှၢလီၤဒၣ်ပသးန့ၣ် ပကဟးဂီၤ ဒီးကကတၢၢ်ဖဲတၢ်အဘၢၣ်စၢၤလီၤ. ဆူညါတခါန့ၣ် လွံၢ်ခါတခါန့ၣ် increase joy and peace, တုၤပအိၣ်ဒီးကစၢ်ယွၤန့ၣ် တၢ်သူၣ်ခုသးခုဒီးတၢ်ဃူတၢ်ဖိးန့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. ယဲၢ်မံၤတမံၤန့ၣ်န့ၣ် influence and impact, ဖဲပအိၣ်ဒီးကစၢ်ယွၤန့ၣ် ပကအိၣ်ဒီးသးသမူလၢအလုၢ်ဘၢပှၤဂၤ, ဒီးပကအိၣ်ဒီးသးသမူလၢ အိၣ်ဒီးတၢ်ကဲဘျုးကဲဖှိၣ်လၢ ပှၤဂုၤပှၤဂၤသ့ၣ်တဖၣ်အဂီၢ်လီၤ. ဃုမံၤတမံၤ love and grace, ဖဲပအိၣ်ဒီးကစၢ်ယွၤန့ၣ် ပကအိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤလီၤ. အဃိန့ၣ်န့ၣ် မဟါကယကတိၤတၢ်လၢသမူလၢဝ့ၢ်တကူၣ်ဒီးယတဲဒ်အံၤ, ပတၢ်အိၣ်မူပူၤန့ၣ် တၢ်အဲၣ်တၢ်ကွံန့ၣ်မ့ၢ်တၢ်အကါဒိၣ်လီၤ. အဃိသတးယတဲဒ်အံၤ, authority without love is murderer. တၢ်အဲၣ်တၢ်ကွံမ့ၢ်တအိၣ်န့ၣ် နအိၣ်ဒီးနစိကမီၤသနာ်က့န့ၣ် မ့ၢ်ဒၣ်လူၤသတ်ကောင်, တၢ်အဲၣ်တၢ်ကွံမ့ၢ်တအိၣ်န့ၣ် နကအိၣ်ဒၣ်ဝဲနစိနကမီၤ, တၢ်အဲၣ်တၢ်ကွံမ့ၢ်တအိၣ်န့ၣ်န့ၣ် နမ့ၢ်ဒၣ်လူၤသတ်ကောင်. အဃိသတးဒီး ပဝဲလၢပအိၣ်ဒီးကစၢ်ယွၤပရ့လိာ်သးန့ၣ် အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်သူၣ်ကညီၤသးကညီၤ, ဒီးအိၣ်ဒီးယွၤအဘျုးအဖှိၣ်လီၤ. နွံတမံၤန့ၣ် divine strength, ဖ ဖဲပအိၣ်ဒီးယွၤန့ၣ်န့ၣ် ပကအိၣ်ဒီးတၢ်ဂံၢ်တၢ်ဘါလီၤ. အဃိန့ၣ်န့ၣ် စံးထီၣ်ပတြၢၤ 71:16 ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ပလဲၤလၢပဂံၢ်ဘါတတုၤတၢ်, အဖးအဖီန့ၣ် ပလီၤဘှံးလီၤ ပဆၢထၢၣ်တကဲဘၣ်. အဃိသတးဒီး ပဆၢထၢၣ်မ့ၢ်တကဲန့ၣ်န့ၣ် ပမ့ၢ်ရ့လိာ်သးဒီးကစၢ်ယွၤန့ၣ် ကစၢ်ယွၤဟ့ၣ်ပှၤတၢ်ဆိကမိၣ်ဒီး ကဝံၤထီၣ်ပှၤလီၤ. အဃိန့ၣ် ပမ့ၢ်ကွၢ်က့ၤကစၢ်သးဘိယ့ၣ်ၡူးခရံာ်တၢ်အိၣ်မူန့ၣ် ပှၤလူၤတဃ့ မၤဘျါဝဲ, ပှၤအခီၣ်စးဝံၤထီၣ်ဝဲ, တဘၣ်ဃဲၤလၢပှၤအဂၤဒံး, စီၤပ့းတရူးဒၣ်လဲာ်န့ၣ် ပှၤအခီၣ်ဟးဂီၤသံတခီပၤန့ၣ် ဒုးဆၢထၢၣ်ဝဲလီၤ. အဝဲန့ၣ်ကစၢ်ယွၤအဂံၢ်ဘါလီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤသးတဖၣ်န့ၣ် ပမ့ၢ်အိၣ်ဒီးယွၤန့ၣ် ပကအိၣ်ဒီးကစၢ်ယွၤအဂံၢ်ဘါ လၢပကလဲၤဆူညါတုၤတၢ်လၢတၢ်ပှဲၤပစုလီၤ. ကီၢ်ဘီတဘီဖိအကတၢၢ်န့ၣ်မ့ၢ်ဝဲဒၣ် eternal union လီၤ. ပမ့ၢ်ရ့ဒီးယွၤဘူးဘူးတံၢ်တံၢ်, ပမ့ၢ်အိၣ်မူဒီးယွၤန့ၣ်န့ၣ် ပကအိၣ်မူထီဘိတထံးဃီအစိၤစိၤအဃၣ်ဃၣ်လီၤ. အဃိသတးဒီး ပှၤတဲန့ၢ်ယၤတၢ်သးခုကစီၣ်, နှစ်ခါမွေးရင် ထာဝရအသက်ရှင်မယ်, တစ်ခါပဲမွေးရင် ထာဝရသေမယ်. အဃိသတးဒီး ပဝဲသ့ၣ်တဖၣ်ပအိၣ်ဖျဲၣ်လၢပမိၢ်အလုၢ်အလၢ်အသိးလီၤ. ဒ်န့ၣ်အသိးန့ၣ် ပကဘၣ်အိၣ်ဖျဲၣ်ကဒီးခံဘျီတဘျီလၢဒ်အမ့ၢ်ပှၤခရံာ်ဖိ ဒုတိယမွေးခြင်း, regenerated, ပမ့ၢ်အိၣ်ဖျဲၣ်ခံဘျီဒ်အံၤန့ၣ်န့ၣ် ပတၢ်အိၣ်မူန့ၣ် အစိၤစိၤအဃၣ်ဃၣ်လီၤ. ပမ့ၢ်အိၣ်ဖျဲၣ်ထီတဘျီဒ်ပှၤကညီအလုၢ်အလၢ်အသိးန့ၣ် ပကသံထီဘိတထံးဃီလီၤ. အဃိသတးဒီး မၤတၢ် 17 အဆၢဖိ 24, 28 အခီၣ်ထံးတဒ့န့ၣ် တဲဝဲဒ်အံၤ, ယွၤလၢအတ့လီၤဟီၣ်ခိၣ်ဒီးကယဲၢ်တၢ်လၢအပူၤ, အဝဲဒၣ်န့ၣ်မ့ၢ်မူခိၣ်ဒီးဟီၣ်ခိၣ်အကစၢ်လီၤ. ဒီးဟံၣ်လၢပှၤကညီမၤလၢအစုန့ၣ် တအိၣ်တဆိးဘၣ်ဝဲလၢအပူၤဘၣ်. အဂ့ၢ်ဒ်အံၤ, ပမူ, ဒီးပဂဲၤ, ဒီးပအိၣ်လၢအပူၤလီၤ. ပတၢ်အိၣ်မူလၢပအိၣ်လၢဟီၣ်ခိၣ်တဘ့ၣ်အံၤန့ၣ်န့ၣ်, မ့တမ့ၢ်ဘၣ်လၢပအိၣ်မူဒီးကစၢ်ယွၤ, မ့တမ့ၢ်ဘၣ်လၢပဂဲၤလိာ်လၢကစၢ်ယွၤ, မ့တမ့ၢ်ဘၣ်လၢပအိၣ်လၢကစၢ်အပူၤန့ၣ်န့ၣ်, ပတၢ်အိၣ်မူန့ၣ် မ့ၢ်ဒၣ်တၢ်ကလီကလီလီၤ. တၢ်ကတိၤလၢခံကတၢၢ်, ပသ့ၣ်ညါလၢပဝဲပှၤကညီပတၢ်အိၣ်မူန့ၣ် ပတပူၤဒီးတၢ်ကီတၢ်ခဲတၢ်နးတၢ်ဖှီၣ် တၢ်တၤပှၤသ့ၣ်တဖၣ်ဘၣ်. ဘၣ်ဆၣ်ဒီး ဒ်ပမ့ၢ်ပှၤခရံာ်ဖိဒီးပသ့ၣ်ညါလီၤ ဖဲပအိၣ်ဒီးကစၢ်ယွၤ, ဖဲပရ့ဒီးကစၢ်ယွၤန့ၣ် ကစၢ်ယွၤအိၣ်ဒီးပှၤဒီးပတၢ်အိၣ်မူန့ၣ် ကတုၤထီၣ်ဘၣ်ဝဲ ဒ်ကစၢ်ယွၤတိာ်ပာ်မုၢ်လၢ်ဝဲအသိးန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ပနာ်လၢပဘၣ်တၢ်တ့လီၤပှၤလၢကစၢ်ယွၤအက့ၢ်အဂီၤလီၤ. အဃိသတးဒီး ပမ့ၢ်တရ့လိာ်ဘၣ်သးဒီးယွၤ, ယွၤမ့ၢ်တအိၣ်ဒီးပှၤန့ၣ်, ယွၤတအိၣ်ဒီးပှၤအဃိသတးဒီး တၢ်လၢတၢ်ပှဲၤအိၣ်တသ့ဘၣ်. တၢ်ဃူတၢ်ဖိးအိၣ်ဝဲတသ့ဘၣ်. တၢ်မၤနၢၤစ့ၢ်ကီးအိၣ်ဝဲတသ့ဘၣ်န့ၣ်လီၤ. ယအဲၣ်ဒိးပာ်ဖျါတၢ်ကတိၤလၢအမ့ၢ်ဝဲဒၣ် President Abraham Lincoln, အဝဲန့ၣ်မ့ၢ်အမဲရကၤအကိတိာ်လီၤ. ဖဲတၢ်ဒုးသုးကဲထီၣ်လၢထံလီၢ်ကီၢ်ပူၤ, တောင်ပိုင်းနဲ့ မြောက်ပိုင်း, ကလံၤထံးကလံၤစိး, Southerner and Northerner န့ၣ်န့ၣ် တၢ်တူၢ်ကွၢ်အီၤဘၣ်ဃးဒီးကစၢ်ယွၤလီၤ. အဃိသတးဒီး အဝဲဒၣ်တဲဝဲဒ်အံၤ ဖဲတူၢ်ကွၢ်အီၤဒ်န့ၣ် အဝဲဒၣ်တဲဝဲဒၣ် Sir, my concern is not whether God is on our side. My greatest concern is to be on God's side, for God is always right လီၤ. ယတၢ်သးစဲန့ၣ် တမ့ၢ်ဘၣ်လၢယွၤကအိၣ်ဒီးပှၤဘၣ်. ယတၢ်သးစဲအဒိၣ်ကတၢၢ်န့ၣ် ပကအိၣ်ဒီးယွၤလီၤ. အဂ့ၢ်ဒ်န့ၣ်န့ၣ် ယွၤန့ၣ်ဘၣ်ဝဲတီဝဲလိၤဝဲထီဘိတထံးဃီလီၤ. အဃိသတးဒီး အဲၣ်ဒိးမၤကတၢၢ်ဒံးလီၤ. လၢတၢ်အံၤအဃိဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ခဲလၢာ်, ဒီးပဝဲလၢပအိၣ်လၢကစၢ်တၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ်, ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးယွၤ, ဒီးယွၤကအိၣ်ဒီးပှၤလၢပတၢ်အိၣ်မူပူၤ, ဒ်သိးပတၢ်အိၣ်မူအိၣ်ဒီးအသုးအသ့ၣ်အလၤကပီၤ, ကအိၣ်ဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်, ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢဟီၣ်ခိၣ်တဘ့ၣ်လၢပအိၣ်လၢအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤခဲလၢာ်တက့ၢ်.